ဆီလီၤလံနီၤ. OK, OK, ဂ့ၤလံ. တၢ်တခါဒုးအဃံအကွဲးအိၣ်ကနၤလီၤ. အဃံအိၣ်ဒီးဒူၣ်ဒီး အဃံတၢ်တခါဃံအိၣ်, နာ်က့အမံၤအီၤကွဲးလၢပှိၢ်ကျီၢ်ဘၣ်ယၤယဖးတဘၣ်ဘၣ်, လၢတပူၤန့ၣ်, တၢ်တပူၤန့ၣ် ဝဲတီၢ်ဟးဂီၤဝဲမး, ဝဲတီၢ်ဟးဂီၤဝဲ, အမၤဖျိဝဲတကိၢ်ကိၢ်ယဒွးတဘၣ်ယဲ, အမၤကိရၣ်, အကကွၢ်ဝဲအဃံ အကဟံးဝဲအဃံဧါ, ဆိကမိၣ်သး လၢန့ၣ်တဂၤဒီး ခိၣ်နၢ်တဂၤဆိကမိၣ် အဝဲအိၣ် 76 နံၣ်ဒီးသံခါန့ၣ်, 76 နံၣ် အတဂၤအံၤ တၢ်တခါဒီး ပှၤသူၣ်ဝဲညီလီၢ်ဒီးဘၣ်အိၣ်ဒီးအထူၣ်ကနၣ်န့ၣ်, ခါအံၤဆိကမိၣ်သးကမ့ၢ်အပျဲၢ်, အန့ၣ်ကဘၣ်အသုးခိၣ်ဖိတဂၤတဂၤဟါ, ဘၣ်သ့ၣ်လၢညါပှၤတူၢ်လီၤပှၤကရၢတံၢ်ဂၤ, မ့ၢ်မ့ၢ် သ့ၣ်ထူၣ်လီၤအိၣ်တ့ၢ်, လၢန့ၣ်ပှၤပူၤဒီဒူၣ်, ဘၣ်သ့ၣ်ဖဲန့ၣ်အိၣ်ဒီဒူၣ်မးတဖျါလၢၤဘၣ်န့ၣ်, မ့ၢ်မ့ၢ် အိၣ်ဒီဒူၣ်တဖျါလၢၤဘၣ်, လၢခံဂၤဒီးတၢ်ဖျါကနၣ်ဟါ, တၢ်ခံဂၤဒီးယကနၣ်ဘၣ်ဒီးကအိၣ်ဖဲဒၣ်တၢ်ဖျါလၢ ပှၤမံၤတဖျါလဲၣ်, လၢပှၤကလုာ်တၢ်မၤဒ်ဘၣ်, အကဲတၢ်ခါအံၤ ပှၤကွၢ်လီၤပှၤကွဲးဖျါထီၣ်က့ၤကဒုးယၤန့ၣ် တဖျါမူဒါလၢ တဖျါလၢ ဝးဝးခံခံ, သးခး, တံ စီၤလၢတၢ်ဖျါနၤ စီၤလၢ, စီၤလၢနခးမၤဘၣ်, စီၤ, တသ့ၣ်ညါဝဲဒၣ်, တၢ်ခါတၢ်ဖးဂ့ၤဒံးဘၣ်, တၢ်တဖးဂ့ၤလီၤ, တၢ်ပှၤသးလၢခါရဲၣ်လီၤမုၢ်နီၤ, တၢ်ခံသၢမံယဲၢ်, ကဘၣ်မ့ၢ်သံတဘျီဃီဆိကမိၣ်, တၢ်တဖၣ်န့ၣ် ဘၣ်မ့ၢ်သံတဘျီဃီ, အဝဲ, နီၢ်ကစၢ်နီၣ်ဂံၢ်, နီၢ်ကစၢ်နီၣ်ဂံၢ် 16, ကွံကွံ ထိၣ်ဒူစိဘိၣ်, ထိၣ်ဒူစီၤဘိၣ်လီၤဆီ, စီၤဆီလီၤ, စီၤဆီလီၤဆီ 21 နံၣ်, စီၤဆၣ်လီၤဆီ, မ့ၢ်ဘၣ်ဒီးဖီကတၢၢ်ဖျၢၣ်ဒံး မ့ၢ်ဆၣ်ဘၣ် ကလီၤတၢ်အိၣ်ဖဲတခါန့ၣ်, မ့ၢ်တအိၣ်ဝဲန့ၣ် ကဲစီၤဆၣ်လီၤဆီ 21 နံၣ်, စီၤဆၣ်လီၤဆီမး, မ့ၢ်ဘၣ်တၢ်နီၢ်စ့, နီၢ်စ့, နီၢ်စ့ညါ, နီၢ်စ့ညါဖိ, နီၢ်စ့ညါမူၤ, ဟဲပှၤကညီကျိာ်တဘၣ်လဲၣ်, အီၣ် 3 နံၣ် 9 လါ ဘၣ်မ့ၢ်ဟံၣ်ဖိဃီဖိလီၤ ဆိကမိၣ်လၢ တၢ်ဂၤ 21 နံၣ်, အဝဲအဖိမုၣ်ဖိ, ကဘၣ်မ့ၢ်အ့တဘျီဃီဒီး စီၤစၢထၣ်ဝါ အိၣ်ဝဲဒၣ် 24 နံၣ် ဒီပုၢ်ဝဲၢ်တၢ်ခံဂၤန့ၣ်, KCO အပၢ်ဒီးကွၢ်စၢ်အပၢ်ဒီးပှၤနံၣ်လီၤ, ကဘၣ်မ့ၢ်ဟံၣ်ဖိဃီဖိ, ဘၣ်မ့ၢ်ဟံၣ်ဖိဃီဖိ ဒူဖိထၢဖိ, တၢ်ကွၢ်ယဲ 3 နံၣ်ဒီး 9 လါလဲၣ်, 3 သီန့ၣ် ဝဲမၤလၢ အဖိသးလီၤတဂၤ အံၤကဘၣ်မ့ၢ်အဖိအဆံကတၢၢ်, အိၣ်ဒံးလၢတပူၤ, တၢ်မ့ၢ်အဃၢၤဒီးပှၤကရၢလံ ပှၤတ့ထီၣ်ကရၢကနၣ်န့ၣ်, မၤက့ၤဝဲ, ပှၤကရၢခါဝဲဒၣ်, စီၤဒဲန့ၣ်, အသုးခိၣ်စီၤဒဲန့ၣ်, သုးခိၣ်စိစီၤဒဲန့ၣ်, မံၤဒိဒီး အိၣ်နံၣ် 50 သံကါတၢ် အိၣ်နံၣ် 50, နံၣ် 50, ပှၤသးလၢတပူၤဒီး, တၢ်ပူၤဒ်ဘၣ်လဲၣ်လံ, ပယီၤကီၢ်ပူၤကျီၢ်, တၢ်ဝိၤ, ပယီၤကျိာ်လၢ မၤဒၣ်ထး မၤဒၣ်တၢ်, ဘၣ်, တၢ်လၢကဲဝဲဒၣ်လဲၣ်, ပၢ်နၤယ့တၢ်ဝိၤခါ, အကဲဝဲဒၣ်, အကျဲဝဲပှၤပၢဆ့, ပၢဆ့, အိၣ်လၢယံၤဒီး, ကွၢ်ဖျါ တဂၤအံၤ, ဖဲတသ့လဲၣ် ယလီၤကွဲဝဲ, အပၢ်စးကဲညါလံ, ပၢဆ့ညါ, ပၢဆ့မး အဖိဆ့မး, တၢ်နံၤန့ၣ် 49 နံၣ်, တၢ်ဖျၢၣ်ခးဘၣ်တဘၣ်ဘၣ်ခါအံၤ, အိ